ကိးဒံကိးဂၤနီၤ တမူတကိးနီၤ တၢ်တချံဘံၣ်ဒု ယဟဲတဲဘၣ်ဃးလၢ အဝဲယဟဲ update ဘၣ်ဃးလၢတၢ်ကစီၣ်ဖဲယတဲတိခိၣ်ဖဲလၢ အဝဲဒၣ် ဒ့မုၣ်လၢအအိၣ်ဖးဘၣ်ခိၣ်ဖဲအလဲၤဆံးအဖိအသံကၠိၣ်တဂၤန့ၣ်နီၤ တမူတကိးနီၤ. တၢ်တနံၤညါဒီး အဝဲဒၣ်ကဲတၢ်ကစီၣ် update မ့ၢ် တမူတကိးလၢအဝဲဒၣ်တၢ်ဆါဟံၣ်န့ၣ် အဟဲ แถลงการณ์ နီၤ ဟဲ แถลงการณ์ เป็นหนังสือฉบับ နီၤ တမူတကိးဖးထီနီၤ. ပမ့ၢ်ဖးခဲလၢာ်ခဲဆ့ဒု ဖးထီနီၤ နာ်က့ဒု ယကတဲယုာ်နၤလၢအဝဲဒၣ်လၢအရ့ဒိၣ်ရ့ဒိၣ် บางส่วน နီၤ. နီၢ်ကစၢ်ဒီးအရ့ဒိၣ်ခဲလၢာ်လီၤမ့ၢ် အဝဲယကတဲဘၣ်နၤ တၢ်ဆါဟံၣ်ခဲခဲအံၤဒု အတၢ်တချံဘံၣ်ဒု အဝဲဒၣ်ယအိးအမံၤအသၣ်သ့လံမ့ၢ် တမူတကိး ယကိးထီၣ်အမံၤသ့လံ เพราะว่าအ โรงพยาบาล န့ၣ် အဝဲဒၣ်ကစၢ်ဟဲ แถลงการณ์ လံမ့ၢ်နီၤ. အကဲဝဲဒၣ်လၢ โรงพยาบาล လံ လၢအအိၣ်ဝဲဒၣ်လၢ ลำพูน နီၤ တမူတကိးနီၤ. အကွဲးလီၤဝဲဒၣ်လၢအဝဲဒၣ် การแถลงการณ์ ပူၤအံၤနီၤ တမူတကိး အတဲဝဲဒၣ်ကဲကဲအံၤ တဲဝဲဒၣ်နီၤ တၢ်ပိာ်မုၣ်တဂၤအံၤ အနံၣ်ဝဲဒၣ်လၢ 32 နံၣ်နီၤ 32 နံၣ်န့ၣ် တဲဒၣ်အတၢ်ဒၢထီၣ်အဖိန့ၣ် အဝဲဒၣ် คันที่สอง နီၤ ก็คือ အဖိအိၣ်လၢတိခိၣ်တဂၤဒ်ခဲခဲဒီး အဝဲဒၣ်အဖိကအိၣ် အဝဲဒၣ် คันที่สอง မ့ၢ်ဒၢထီၣ်ဖိခံဂၤတဂၤကဲန့ၣ်တယၤနီၤ. ဝဲန့ၣ် အဝဲဒၣ် ประวัติ လၢအလဲၤ ฝากครรภ์ န့ၣ် အလဲၤ ฝาก ဝဲ ครรภ์ လၢအဝဲဒၣ် รพ.สต. บ้านห้วยต้ม နီၤ လၢ อนามัย လၢဒ်သိးလၢ ဖးဘၣ်ခိၣ်ကဲကဲန့ၣ်နီၤ. ဝံၤဝဲန့ၣ် အလဲၤဒီးလၢအဝဲဒၣ်လၢ โรงพยาบาล လံနီၤ โรงพยาบาล တဖျၢၣ်အံၤကဲနီၤ တဲဒၣ်ခဲလၢာ်ခဲဆ့န့ၣ် รวม ဝဲဒၣ် 15 ဝီနီၤ တမူတကိးနီၤ. အတဲဝဲဒၣ်လၢ เป็นครรภ์ระดับความเสี่ยงต่ำ ก็คือ အဒၢထီၣ် ปกติ ပှၤကညီ ปกติ လီၤ ဒ်သိးလၢအဂံၢ်အဘါအိၣ် สุขภาพแข็งแรง အလိၤအယီၢ်န့ၣ် အဝဲဒၣ်ဒ်သိးတၢ်ဆူးအိၣ်တၢ်ဆါအိၣ်ဘၣ်မ့ၢ် ကနါလီၤ ဒ်သိး ประเมิน ဝဲန့ၣ် ဒ်သိးအချီၣ် ธรรมชาติ န့ၣ်န့ၣ် ဒ်သိးအဆံးအဖိလၢအဝဲဒၣ်အန့ၣ်န့ၣ် ธรรมชาติ န့ၣ်န့ၣ်လီၤနီၤ တမူတကိး တဘၣ်လိၣ်ဖှဲးန့ၢ်ဘၣ်ကဲကဲန့ၣ်နီၤ တဲဒၣ်နီၤ. ဝံၤဝဲန့ၣ် တဲဒၣ်လၢ တၢ်တလါညါအံၤ တဲဒၣ်လါထီၣ်ဝဲဒၣ် 17 သီနီၤ တမူတကိးနီၤ. ဝံၤဝဲန့ၣ် အဝဲဒၣ်မၤနၢ်ဒီးတၢ်ဒ်သိးအဝဲဒၣ် อายุครรภ์ န့ၣ် ครบ 40 สัปดาห์ လံ ထံၣ်ယၤဒ်သိးလၢ အဒၢန့ၣ်ပှၢ်ထီၣ်လံ အတုၤလၢတၢ်ဆၢကတီၢ်လၢအဝဲဒၣ်လၢအဘၣ်လဲၤဆံးအဖိလံကဲကဲန့ၣ်နီၤ တမူတကိးနီၤ. အတဲဝဲဒၣ်လၢ 11 နၣ်ရံၣ် အဝဲဒၣ် အနၣ်ရံၣ် 30 ဖဲအဝဲဒၣ် လါထီၣ် 17 သီတၢ်တလါညါအံၤနီၤ တမူတကိးနီၤ. 11 နၣ်ရံၣ် နၣ်ရံၣ် 30 န့ၣ် တဲဒၣ်လၢ ဒ်သိးအတၢ်ဆါထီၣ်အဖိလံမ့ၢ် ဆါထီၣ်အဖိနာ်က့န့ၣ် ဒ်သိးအဆါဝဲဒၣ်လၢ ကဒၢကဒၢဆါလီၤမၢ်ဆါလီၤမၢ်ဆါလီၤဆံးဆါလီၤဆံးကဲန့ၣ် အဆါဒိၣ်ထီၣ်ဆါလီၤဆံး ဒ်သိး ပဆံးဘၣ် ပဆါဘၣ်ပဖိန့ၣ် ဒ်သိးအဆါဘၣ်ဝဲ ပဖိဆါတကိးဘၣ်ကဲကဲန့ၣ်နီၤ တမူတကိးနီၤ. အတဲဝဲဒၣ်ဖဲ 11 นาฬิกา န့ၣ် အတၢ်ပာ်မူဒလူၣ်န့ၣ် တဲဒၣ်လၢဖဲပာ်ဆံးပာ်ဖိလိၣ်န့ၣ် အတၢ်ပာ်ထီၣ် အတၢ်အိးထီၣ်သးန့ၣ် တစ့န့ၣ်လီၤနီၤ တမူတကိးနီၤ. အတၢ်တစ့န့ၣ်လီၤ တဲဝံၤဝဲန့ၣ် အဝဲဒၣ်လၢ 18 นาฬิกา 6 နၣ်ရံၣ်နီၤ 6 နၣ်ရံၣ်န့ၣ် အဝဲဒၣ်လၢ အပာ်မူဒလူၣ်န့ၣ် တဲဒၣ်အတၢ်ပာ်ဝဲဒၣ် สามเซนနီၤ သၢစ့နီၤ สามเซนနီၤ. ဝံၤဝဲန့ၣ် လၢအဝဲဒၣ်လၢ 8 နၣ်ရံၣ်လၢမုၢ်ဟါလီၤပာ်နီၤ 20 นาฬิกา 30 นาที နီၤ တမူတကိး အပာ်မူဒလူၣ်န့ၣ် ပာ်ဝဲဒၣ် หกเซน တဲဝဲဒၣ်နီၤ หกเซน န့ၣ် အဝဲဒၣ် ပာ်ဆံးပာ်ဖိန့ၢ်ဒံးဘၣ်နီၤ တမူတကိး ပမ့ၢ်တဲတဲလၢအဝဲဒၣ် ပာ်ဆံးပာ်ဖိမ့ၢ်န့ၢ်န့ၣ် ဘၣ်လၢအဝဲဒၣ် 10 เซนနီၤ လၢ 10 နီၤ ပာ်ထီၣ် 10 နီၤ. ဝံၤဝဲန့ၣ် 21 นาฬิกา 30 นาที နီၤ တဲဒၣ်နီၤ 6 နၣ်ရံၣ်အနၣ်ရံၣ် အဝဲဒၣ် 30 လၢမုၢ်ဟါလီၤပာ်နီၤ တမူတကိးနီၤ အမူဒလူၣ်န့ၣ် ပာ်ဝဲဒၣ် เก้าเซน နီၤ တဲဒၣ် เก้าเซน တဲဒၣ် ဝံၤဝဲန့ၣ် အဝဲဒၣ်လၢ สี่ทุ่ม လၢမုၢ်ဟါလီၤတပၤနီၤ အဝဲဒၣ် အတၢ်ပာ်ဝဲဒၣ် 10 เซน နီၤ ဝဲပာ် 10 เซน ဝဲန့ၣ် အถุงน้ำคร่ำ န့ၣ် แตกตามธรรมชาติ တဲဒၣ်လၢ အထံချီန့ၣ်နီၤ အတၢ်တဲဖးလီၤ အတၢ်တဲဖးလီၤ တမ့ၢ်ပှၤလဲၤမၤတဲဖးအတၢ်ဘၣ် အတဲဝဲကဲကဲန့ၣ်နီၤ တမူတကိးနီၤ สีน้ำคร่ำ สีปกติ နီၤ အတဲဒၣ်ဒ်သိးလၢ အဝဲဒၣ်လၢထံချီအထံန့ၣ် ဒ်သိးလၢ အတၢ်စံန့ၣ် ปกติ လီၤမး တမူတကိးနီၤ. ဝံၤဝဲန့ၣ် ชีพจร တဲဒၣ်အလိၤအယီၢ် หัวใจ ဒုလဲၣ်န့ၣ် အတၢ်သးဒ်လီၤလီၤ เต้นปกติ လီၤ တဲဝဲဒၣ်နီၤ. ဝံၤဝဲန့ၣ် အဘၣ်လဲၤလၢ ห้องคลอด နီၤ တမူတကိး ห้องคลอด န့ၣ် ဒ်သိးဘၣ်လဲၤဘ့ၣ် ဘၣ်လဲၤဆူ ဟ့ၣ်လၢအဖိကဟဲလီၤကဲကဲန့ၣ်နီၤ. ဝံၤဝဲန့ၣ် တမူတကိး အဝဲဒၣ် အလဲၤဘ့ၣ် คลอด ဝဲဒၣ်လၢ ห้องคลอด န့ၣ် အနၣ်ရံၣ် 30 န့ၣ် ဒ်သိးအဖိအိၣ်တန့ၢ်ဘၣ်နီၤ အဖိအိၣ်တန့ၢ်ဘၣ် ဝံၤဝဲန့ၣ် အဝဲဒၣ်လၢ ဒ်သိးထိးကနၣ်ဝဲန့ၣ် အအိၣ်ဒီး เครื่อง လီၤမး တမူတကိး ဒ်သိးအ เครื่องมือทางการแพทย์ န့ၣ် အိၣ်လီၤမး ဝံၤဝဲန့ၣ် ပာ်ကွၢ်ဝဲဒၣ်န့ၣ် တၢ်ဖိသၣ်တဂၤ တၢ်ဖိသၣ်အိၣ်လၢအမိၢ်ဟုဖၢပူၤတဂၤန့ၣ် အဝဲဒၣ်ဒ်သိးလၢ အသးဘှၢနီၤ တဲဒၣ်လၢ เริ่ม အเต้นช้าลง အသးန့ၣ် အတၢ်ဟူးဘှၢ အတၢ်ဟူးဘှၢယဲန့ၣ်နီၤ ဟူးဘှၢလီၤတဲဒၣ်နီၤ တဲဒၣ်နီၤ. ဝံၤဝဲန့ၣ် အဝဲဒၣ်မိၢ်န့ၣ် အတဲလိာ်သးဝံၤဝဲန့ၣ် တဲဒၣ်ပှၤဖိသၣ်အတၢ်ဒ်သိး หัวใจเต้นช้าลงလံနီၤ န့ၣ် ဘၣ်လဲၤဖှဲးတဲဝဲကဲကဲန့ၣ်နီၤ တမူတကိးနီၤ. အကလဲၤဖှဲးဖဲဖဲကလဲၤဖှဲးနီၤ အဝဲဒၣ်ပှၤကလဲၤဆှၢအမိၢ်ဖဲလဲၤဃီၤလၢ ห้องผ่า တၢ်န့ၣ် တဲဒၣ် ห้องผ่าคลอด နီၤ ဒ်သိးဘၣ်လဲၤဖှဲးတၢ်န့ၣ် အမိၢ်တဂၤန့ၣ် တမူတကိး ဒ်သိးအသးက့န့ၣ် ဒ်သိးအသးတပၢဘၣ် ဝဲ กระสับกระส่าย ဒ်သိးအသးတပၢဘၣ်ကဲကဲန့ၣ် ထံၣ်ယၤနီၤ ဘၣ်ဒီးအကိးတၢ်ဆါယ့လံကဲန့ၣ်မ့ၢ်နီၤ တၢ်မ့ၢ်တၢ်အတၢ်နီၢ်သးဒံးနီၤ တဲဒၣ်အတၢ်နီၢ်သးဒံးတဲဒၣ်နီၤ ဒ်သိးမီၤစးအတၢ်မနုၤလဲၣ် အတၢ်တဲဆၢတၢ်သ့မူနီၤဒံးလီၤနီၤ တဲဒၣ် တၢ်မ့ၢ်လၢအတဲဒၣ် ชีพจร ความดันโลหิต และออกซิเจนในเลือดลดลงနီၤ တဲဒၣ်နီၤ အ ชีพจร အထူအပျၢ် ความดันโลหิต လၢအဝဲဒၣ်ဒီး oxygen လၢအသွံၣ်ကျိၤန့ၣ် အတၢ်လီၤစၢ်တဲတဲဝဲနီၤ. ဝံၤဝီန့ၣ် အဝဲဒၣ်လၢ မီၤခီန့ၣ် တဲလိာ်သးခီန့ၣ် တဲဒၣ်လၢအတၢ်အကဲ ภาวะฉุกเฉิน နီၤ ในระยะคลอด နီၤ တမူတကိး ဝံၤဝီန့ၣ် အမၤန့ၢ်ဝဲတၢ်သံ အဝဲဒၣ်မၤန့ၢ်ဝဲ oxygen ထံၣ်ယၤ မၤစၢၤဝဲနီၤ တမူတကိး မၤစၢၤဝဲလၢ ตามที่แบบ မီၤတဲဒၣ်မၤစၢၤသ့ ဟ့ၣ်ဝဲ สารน้ำ လၢ oxygen ပူၤလၢအသွံၣ်ကျိၤပူၤနီၤ တမူတကိးနီၤ ဝီအ เริ่มผ่า ဝဲဒၣ်နီၤ အဖှဲးဝဲဒၣ်ဖဲဖဲအဝဲဒၣ်လၢ 23 นาฬิกา 13 นาที နီၤ တမူတကိးနီၤ အဝဲဒၣ် နၣ်ရ့ၣ် 10 ဘျဲၣ်လံဖဲအဖှဲးဝဲနီၤ နၣ်ရ့ၣ် 10 23 นาฬิกา အဝဲဒၣ် 13 นาที န့ၣ် ဝံၤဝီန့ၣ် ပှၤဖိသၣ်န့ၣ် အဖှဲးန့ၢ်ဝဲဒၣ်န့ၣ် ဟဲထီၣ်ဝဲဒၣ် ပှၤဖိသၣ်ဟဲထီၣ်ဝဲ 23 นาฬิกา 16 นาที แสดงว่า 3 นาที လီၤ အဖှဲး ใช้เวลา လၢအဖှဲးဝဲန့ၣ် 3 นาที လီၤ တမူတကိး ပှၤဖိသၣ်န့ၣ် အဟဲထီၣ်ထံကီၢ်လီၤနီၤ. အတဲဒၣ်ပှၤဖိသၣ်န့ၣ်နီၤ အဟဲထီၣ်ထံကီၢ်န့ၣ် ဖဲဖဲပှၤဖိသၣ်ဟဲထီၣ်န့ၣ် တဲဒၣ် အမိၢ်န့ၣ်တဲဒၣ် အတသးလၢၤဘၣ်နီၤ အတဲဒၣ်အသးတဟူးလၢၤဘၣ် တမူတကိးနီၤ အသးတဟူးလၢၤဘၣ် ဝံၤဝီန့ၣ် အဝဲဒၣ်လၢ แพทย์ န့ၣ် အမၤစၢၤဝဲဒ်သိးအ ปั๊มหัวใจ ဒ်ယၤ ဟ့ၣ်လၢဒ်သိးအမိၢ်န့ၣ် ဟးက့ၤမံ ชีพจร อีกครั้ง နီၤ ဝံၤဝီန့ၣ် အဝဲဒၣ် ဝံၤဝီန့ၣ် မ့ၢ်ယၤတမူတကိး မ့မ့ၢ်လၢအဖိဂၤန့ၣ် ဟဲလီၤထံကီၢ်န့ၣ် တမူတကိး အဟဲလီၤဒ်သိးဝဲဒ်သိးဘၣ်ဒီး အသံကၠိလၢအမိၢ်ဟူဖၢပူၤလံ အပယၤတဘၣ်နီၤ ဟဲလီၤထံကီၢ်ဒီး ဒ်သိးအတဟီၣ်တကိးဘၣ် အဟီၣ်ကိးနီတစဲးဘၣ် ဒ်သိးလၢ အအိၣ်ဝဲဘဲတယဲၢ်ကဲကဲန့ၣ်နီၤ ဒ်သိးလၢအလိၤအယီၢ်န့ၣ် ထီၣ်လုာ်ထီၣ်လါကဲကဲန့ၣ်နီၤ တမူတကိးနီၤ. ဝံၤဝီန့ၣ် ပှၤကနၣ်အဝဲအသူၣ်အသးတဟူးက့ဘၣ်နီၤ ဝံၤဝီန့ၣ် အဝဲဒၣ်လၢပှၤမၤစၢၤဝဲနီၤ ပှၤမၤစၢၤဝဲထံကီၢ်န့ၣ် ပှၤမၤစၢၤဝဲတသ့ဘၣ် တၢ်ဖိသၣ်ဂၤန့ၣ် တၢ်ဖိသၣ်သံဝဲ ပှၤ หยุด အဝဲဒၣ် ยุติการช่วยฟื้นคืนชีพ န့ၣ် ဖဲဝဲလါန့ၣ် အဝဲဒၣ် တကွၢ်မုၢ် 4 နၣ်ရံၣ်နီၤ တကွၢ်မုၢ် 4 နၣ်ရံၣ်ဖဲအဝဲဒၣ် လၢ အဝဲဒၣ် วันที่ 18 တနံၤနီၤ လၢ အသီတနံၤဒီးတမူတကိးနီၤ တၢ်လဲၤဆံးအဖိန့ၣ် 17 လါထီၣ် 17 လၢ วันที่ 17 ထံၣ်ယၤဝံၤဝီန့ၣ် အဝဲဒၣ် ทารก န့ၣ် ဟဲလၢ 18 နီၤ วันที่ 18 เวลาตี 4 နီၤ ဝံၤဝီန့ၣ် အဝဲဒၣ်လၢ မ့မ့ၢ်လၢအမိၢ်ဂၤဒ်သိး ပှၤတဲဒၣ်ဒ်သိး အ หัวใจหยุดเต้น နာ်က့ ဒ်သိး ပှၤ ปั๊ม အ หัวใจ န့ၣ် အ หัวใจ န့ၣ် ဟးက့ၤဒံးထံၣ်ယၤနီၤ တမူတကိးနီၤ ဟးက့ၤထံကီၢ်န့ၣ်ဝီန့ၣ် မ့မ့ၢ်လၢအဖိဂၤဒုးသံလံမး ပှၤမၤစၢၤအီၤတသ့လၢၤဘၣ် တမူတကိးနီၤ. ဝံၤဝီန့ၣ် တဲဒၣ် โรงพยาบาลลี้ န့ၣ် အ ประสาน ဒီး အဝဲဒၣ် โรงพยาบาลลำพูน နီၤ ဃ့တၢ်မၤစၢၤလၢ အဝဲဒၣ် ลำพูน ဃ့တၢ်မၤစၢၤလၢ အဝဲဒၣ် โรงพยาบาลมหาราชนครเชียงใหม่ နီၤ ဒ်သိး ติดต่อ ဝဲ ဒ်သိး က ส่งต่อ အဝဲဒၣ်လၢ ผู้ป่วยฉุกเฉิน နီၤ ကလဲၤဆှၢတီၤဝဲကဲကဲန့ၣ် ထံၣ်ယၤနီၤ တမူတကိးနီၤ. ဝံၤဝီန့ၣ် အဝဲဒၣ်ဒ်သိး ပှၤကလဲၤဆှၢတီၤအမိၢ်ဂၤန့ၣ် ဖဲပှၤကဆှၢတီၤတမူတကိး ပှၤမၤစၢၤတသ့လၢၤဘၣ်နီၤ တဲဒၣ် ဒ်သိးအသံဝဲန့ၣ်နီၤ အသံဝံၤဝီန့ၣ် တဲဒၣ် โรงพยาบาลลี้ န့ၣ် အ แจ้ง ဝဲဒၣ်လၢ အတၢ်ဒ်သိး အတၢ်ဖိတၢ်ဝၤတၢ်မိၢ်တၢ်ပၢ်န့ၣ်နီၤ ဒ်သိးအမၤစၢၤဝဲဒၣ်တသ့လၢၤဘၣ် ยุติการช่วยฟื้นคืนชีพ န့ၣ် တဲဒၣ် ဖဲ ตี 1 31 นาที ของ အဝဲဒၣ် 18 สิงหา နီၤ 2569 နီၤ တမူတကိးနီၤ သံဝဲခံဂၤလၢနီၤ တဲဒၣ်နီၤ လၢ โรงพยาบาล အဝဲ ลี้ အဟဲ แถลงการณ์ช้า န့ၣ် ဘၣ်ဃးအအိၣ်ခိးအဝဲဒၣ်ဒ်သိးလၢအဝဲဒၣ် ဘၣ်ဃး สาเหตุ အဝဲဒၣ် การเสียชีวิต န့ၣ် လၢဖဲအသံကၠိၣ်န့ၣ် ဘၣ်မနုၤလဲၣ်နီၤ တမူတကိးနီၤ အဝဲဒၣ်ဟဲ แถลงการณ์ န့ၣ် အဘှၢဝဲဒၣ်တစဲးနီၤ တဲဒၣ်တမူတကိးလၢ แถลงการณ์ หลักๆ န့ၣ် အတဲဒၣ် สาเหตุการเบื้องต้น နီၤ တဲဒၣ် ให้ความเห็นว่าสาเหตุการตายของมารดาว่าเกิดจากภาวะน้ำคร่ำอุดตันในกระแสเลือด တဲဒၣ်နီၤ အတၢ်သံန့ၣ် ဘၣ်မနုၤလၢအသံနီၤ တဲဒၣ်အတၢ်မိၢ်တဂၤန့ၣ် เพราะว่า တဲဒၣ်လၢ ပှၤကိးဝဲကဲလဲၣ် ထံချီန့ၣ်နီၤ အတၢ်လဲၤ อุดตัน န့ၣ် အတၢ်လဲၤ တ့ဘံးလၢအဝဲဒၣ်လၢ အသွံၣ်ကျိၤန့ၣ် တမူတကိးနီၤ ပနၢ်တပၢၢ်က့ဘၣ် အဝဲဒၣ်တမ့ၢ်ပ เรียนหมอ ဘၣ်ကဲနီၤ တဲဒၣ်လၢ အ น้ำคร่ำ န့ၣ် လဲၤ อุดตัน လၢ กระแสเลือด န့ၣ်နီၤ အမၤဟ့ၣ်လၢအသံကဲကဲန့ၣ်နီၤ တမူတကိးနီၤ ပနၢ်ဟူလၢပှၤဂုၤပှၤဂၤတဲဝဲနီၤ ร้อยทั้งร้อย တမူတကိး น้ำคร่ำ န့ၣ် အမ့ၢ်လဲၤ อุดตัน လၢအဝဲဒၣ် กระแสเลือด န့ၣ် ပှၤမၤစၢၤဝဲသ့နီတဂၤဘၣ်နီၤ, အသံကဲကဲန့ၣ်မ့ၢ်နီၤ. အဝဲဒၣ် โรงพยาบาล လံကီးဒီး ဟဲ ขอแสดงความ အဝဲဒၣ် ความเสียใจ ဒီးလၢ ครอบครัว ဝဲ ဒ့မုၣ်တဂၤအံၤက့နီၤ တမူတကိး နာ်က့ဒုး การสูญเสีย ဒီးကဲ การสูญเสียที่ยิ่งใหญ่ နီၤ တမူတကိး ပတဲလၢ အဝဲဒၣ်နာ်က့ ပ RIP ပ ขอแสดงความเสียใจ ဒီး အဝဲဒၣ်လၢ အဟံၣ်ဖိဃီဖိက့နီၤ နာ်က့ပှၤကညီတဂၤန့ၣ် အဝဲဒၣ် ပလီၢ်ကီက့ၤ ပမၤက့ၤတသ့လၢၤဘၣ်နီၤ, ပယၤတဘၣ်ဘၣ်ဖဲလၢ အကီၤတၢ်ဆါန့ၣ် မ့ၢ်အကီၤတၢ်ဆါယံၤဧါနီၤ တမူတကိးနီၤ. မ့မ့ၢ်ဒ်သိးယကစၢ်လၢညါန့ၣ် ပှၤ ယကီၤတၢ်ဆါန့ၣ် ယလဲၤလၢအဝဲဒၣ် วันศุกร์ နီၤ, ယကီၤတၢ်ဆါလၢ วันศุกร์ န့ၣ် ယဖိအိၣ်က့ၤလၢ วันจันทร์ န့ၣ် ပှၤမၢကီၤမၢသူတၢ်ဆါဒ်န့ၣ် တုၤလၢကီၤကဲလၢၤဘၣ် ယကီၤပှၤသူလၢ လီၤကအီၣ် โรงพยาบาล န့ၣ် ပှၤဖှဲးန့ၢ်က့ၤယဖိနီၤ တမူတကိး. တၢ်ပသ့ၣ်ညါလီၤ ပကစၢ်သး ပ คลอดตามธรรมชาติ န့ၣ်ဘၣ်နီၤ တမူတကိးနီၤ. ပမ့ၢ်တဲတဲလၢခဲခဲန့ၣ် အဝဲဒၣ်ပှၤ แบ่งออกเป็นสองฝ่าย နီၤ, ဘၣ်ဂၤန့ၣ် အ เห็นใจ โรงพยาบาล ဘၣ်ဂၤန့ၣ် အ เห็นใจ လၢ အဝဲဒၣ်လၢ ครอบครัว အဝဲဒၣ် ผู้เสียชีวิต က့နီၤ တမူတကိး. ပမ့ၢ်တဲတဲ ครอบครัว ผู้เสียชีวิต နာ်က့န့ၣ် အတ โจมตี လၢ โรงพยาบาล နီတမံၤဘၣ် နာ်က့န့ၣ် အကစၢ်မိၣ်သးသ့ၣ်ညါတမံၤလၢ အဘၣ်လဲၤ အဘၣ်သံန့ၣ် ทั้งๆ ที่แบบ အဖဲအလဲၤခါန့ၣ် အတဘၣ်နီတမံၤဘၣ် ကဲကဲန့ၣ် ဒ်ယၤနီၤ တမူတကိး ဒ်သိး အဖိအဝၤ အမိၢ်ဂၢ်ဖါတံၢ် အမိၢ်အပၢ်မိၣ်သးသ့ၣ်ညါဝဲဖဲဖဲန့ၣ်တထံၣ်လီၤနီၤ. โรงพยาบาล မ့ၢ်ဟဲတဲလၢ สาเหตุ สาเหตุ ကဲကဲလီၤန့ၣ် အသုန့ၣ် အလၢ်ဘၣ်န့ၢ်ဘၣ်နာ်က့ ဘၣ်လၢ်ဘၣ်နီၤ. မ့မ့ၢ်လၢ โรงพยาบาล နာ်က့ ပတဲလၢ โรงพยาบาล ကမၣ် ပတဲတသ့က့ဘၣ်နီၤ. ဝဲဒၣ်နာ်က့ တမ့ၢ်ပ อยู่ในเหตุการณ์ ဘၣ်ဝဲ တၢ်ကုၢ်ထီၣ်န့ၣ် ကုၢ်ထီၣ်ကဲကဲလဲၣ်နီၤ တမူတကိးနီၤ. အဃိန့ၣ် ယတဲနၤန့ၣ် သုန့ၣ်နီၤ เวลามีเรื่องดราม่าเนี่ย ใช้โซเชียลให้มีสติ နီၤ တမူတကိးနီၤ. เวลาပှၤ post လီၤတၢ်နီၤ နဘၣ်လဲၤ แขวน ပှၤညီဘၣ်. ခဲကီန့ၣ် အ เกิด က့ၤ เรื่อง လၢ ดรามู ดราม่า နီၤ. ဒ်သိးယနၢ်ဟူအဝဲဒၣ်လၢ ခဲခဲ พยาบาล န့ၣ် က ฟ้อง ဘၣ်ဃးလၢပှၤညီ creator လၢအဝဲဒၣ် လဲၤဟံးန့ၢ် พยาบาล ဖဲဖဲအ share တၢ်ဂၤန့ၣ် ဟဲန့ၢ်ဝဲတမူတကိး. ပထံၣ်နာ်က့ အဝဲဒၣ်လၢ အ post တၢ်လၢအဝဲဒၣ် ပကွၢ်တမုာ်ဘၣ်နာ်က့နီၤ နဟဲ แขวน ပှၤညီတဂ့ၤ နဟဲ แขวน နီၤန့ၣ်နီၤ. เพราะ အကစၢ်န့ၣ် တဲဝဲအလိၣ်ပဲလံမး ဝဲပှၤဟဲ แขวน နီၤ ပှၤ cap ပှၤဟဲ แขวน နီၤဒ်န့ၣ် ပှၤမ့ၢ် ฟ้อง พรบ คอมพิวเตอร์ န့ၣ် ကမူကမီၤ ပကမၤလီၤနီၤ. โอเค အဃိန့ၣ် ပ ใช้ชีวิตให้มีสติ แล้วก็เรื่องนี้ န့ၣ် ကဲဒၣ် โรงพยาบาล န့ၣ် တဲဒၣ် အကပာ်က့ၤဝဲလၢ အဝဲဒၣ်လၢ တၢ်ဒိတၢ်တဲာ်မး အက ศึกษา က့ၤဝဲ ဘၣ်မၤကဲလဲၣ်ကဲလဲၣ် ပှၤဖိမ့ၢ်ဆံးန့ၣ် အသုန့ၣ် အတၢ်ကဲအဝဲဒၣ် အတၢ်ဒိတၢ်တဲာ်က့နီၤ လၢတၢ်ဆါဟံၣ်တဖျၢၣ်အံၤ တဲဝဲဒၣ်နီၤ. ခဲကဲကဲန့ၣ်လီၤ နာ်က့ဒီး ပ ขอแสดงความเสียใจ ဒီး အဝဲဒၣ်လၢ ครอบครัว အဝဲဒၣ်လၢဒ့မုၣ်တဂၤတဝီဒီးနီၤ RIP နီၤ အဝဲဒၣ် သူၣ်ဟးဂီၤသးဟးဂီၤတပှၢ်လီၤ တမူတကိးနီၤ. တၢ်ဘျုး.